ကတဲာ်ကတီၤသး လၢပကလဲၤတူၢ်ဖီအီခံ လၢပှၤတလးကူၣ်ကျါ တလီၢ်ဝဲန့ၣ် ပှၤခရံာ်ဖိတနီတဂၤနီတဂၤဒံးဘၣ် မ့ၢ်လၢလိၣ်ဘၣ်တၢ်သးခုကစီၣ်နီၢ်နီၢ်အဃိဒီး တၢ်လဲၤဟ့ၣ်ခီဟ့ၣ်နီၤတၢ်ဟ့ၣ် ဒီးတၢ်လဲၤတဲတၢ်သးခုကစီၣ် လၢကမၤန့ၢ်က့ၤသးသမူလၢဒိၣ်က့ၤဒိၣ်ထီအဂီၢ်လီၤ. တၢ်လဲၤတဘျီညါအံၤ ကစၢ်ကဆိၣ်ဂ့ၤပှၤကိးဂၤဒဲး ဒီးအဝဲသ့ၣ်ဆိၣ်ကစၢ်မုာ်သးမံသးခုဃုာ်ဒီးပှၤ တမ့ၢ်လၢ ပလဲၤလၢတၢ်အဲၣ်တၢ်ကွံ ပလဲၤလၢတၢ်မၤသကိးအဂီၢ်လီၤ. မၤန့ၢ်သးသမူတမၤန့ၢ် မ့ၢ်တၢ်အကါဒိၣ်ဘၣ် ပှၤကလုာ်ပှၤကညီပဘၣ်အဲၣ်လီၤကူလၢအရ့လိာ်မုာ်လိာ်သးအဃိလီၤ. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. အဝဲန့ၣ် ပလဲၤလၢ မဲၢ်တလါ စးထီၣ်တၢ်လဲၤလံန့ၣ်လီၤ. နာ်က့ဧၢ နပှဲၤကနၤလီၤမး, နပှဲၤခါလီၤလၢပှၤဒိးချံအီၤမး, အိၣ်ကၠူကၠူ တဲလိာ်သးအမံၤဒ်လဲၣ်, ဒီးအိၣ်တၢ်လီၢ်ဖဲလဲၣ်အမၤမတၤလဲၣ်. ယဲယမံၤန့ၣ် ပှၤကိးလၢတြၢ်ဘံရၣ်မးနီၤ, ယအိၣ်လၢထံဂုၤသီသဝီ, ဒီးထံဂုၤသီန့ၣ် တၢ်အိၣ်ဖှိၣ်သၢဖုညါ, ယဲယအိၣ်န့ၣ်လၢထံဂုၤသီသဝီလၢခီကိးဝဲ. တၢ်ဘျုးလီၤ, နံၤလၢဂ့ၤကိးဂၤ, လၢဂ့ၤ, တၢ်ဘျုး မ်ယွၤဆိၣ်ဂ့ၤ, ယၤန့ၣ် ပှၤကိးလၢ တြၢ်ဒိၣ်ဖျဲၣ်ဝါမးနီၤ, ယအိၣ်လၢထံအါဆံနံၤ, မ့ၢ်ထံအါဆံနံၤတၢ်အိၣ်ဖှိၣ်သရၣ်တဂၤ, ယၤရ့ ဖုပှၢ်တဘျီ, တဲကဖုလီၢ်ခါမး, တၢ်ကၠူတၢ်ကၠူ, နံၤလၢဂ့ၤကိးဂၤဒဲးလီၤ, နံၤလၢဂ့ၤ, ယမံၤမ့ၢ်စီၤကဲဝ့, ကဲဝ့, မဲၢ်တြီ, မဲၢ်တြီတၢ်မၢလီၤန့ၣ် တၢ်ပူၤသရၣ်တဂၤလီၤ. ယမါအိၣ်တဂၤလီၤ. တၢ်ကၠူတၢ်ကၠူ, Hello, hello, ခဲအံၤနီၤ, ဝဲဒၣ်ဖိလံၤမိၢ်သ့ၣ်သးညါသးမံၤလၢမိၢ်ပၢ်ကိးလၢညါန့ၣ်ဒီး ဘၣ်သးသ့ၣ်ညါပကိးပျးယၤဒီးနီၤ, ယၤပှၤကိးမံၤလၢ စီၤဘဲဆံၣ်, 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 စီၤဘဲဆံၣ်အီၤ, ဒီး ဘၣ်ကတဲဒီး ခဲကီးဒီး တဂၤဖိတဂၤ, တဂၤနမါအိၣ်တဂၤ ယၤမ့ၢ်ယၤဒီး, အိၣ်ခံဂၤအိၣ်ယဲနၤ, မၤလီၤသးက့ၤ, နဆိဝါလီၤဒီး, အမါတအိၣ်လၢၤဟံးထးအသီဒီး, တၢ်ဆိၣ်ဂ့ၤလီၤ တၢ်ဆိၣ်ဂ့ၤလီၤ, ယဲဒၣ်မံၤလၢ စီၤမီၤန့ၣ် အိၣ်ဖီအခံ ပာ်ယၤလၢ ကီၢ်ခိၣ်, စီၤမီၤ, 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 သုးခိၣ်စီၤမီၤ, ပမါန့ၣ်အိၣ်တဂၤလီၤဒီး, တအိၣ်ခံဂၤဘၣ်ဝဲ, ကီၢ်ခိၣ် ကီၢ်ခိၣ်, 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 တၢ်ဘျုးလီၤ, တၢ်ဘျုးလီၤနီၤ, ကဲ, ကဲဃီ တၢ်ဘျုးလိၣ်ဘၣ်နီၤနီၤ, မ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ်, မုၢ်တနံၤညါအံၤထံၣ်ဘၣ်လိာ်သးဒီး ဒီပုၢ်ဝဲၢ်, ဒီးဖိလံၤ, တဘုစိဝဲၢ်ခွါလၢအယံာ်အဘိအံၤ သးခုဒိၣ်မးလီၤ. ယဲဒၣ်ခီနီၤ ယအိၣ်ဒီးဖိအခံဟီၣ်ကဝၤန့ၣ်, ပပာ်ယၤလၢဘူၣ်သးပှၢ်လီၤနီၤနီၤ. ကိးနံၣ်လံ, ကစဲး, ဝဲလၢဟးမံလၢပှၢ်ပူၤ အီၣ်လၢပှၢ်ပူၤလီၤ, ကိးနံၣ်လံန့ၣ်နီၤ, အကိးလၢဖုသံးလၢန့ၣ် ကိးယၤလီၤ, ဖုကစၢၢ်နီၤ, တၢ်ဘျုးနီၤ, ကဲ, ကစၢ်အဘျုးဖှိၣ်ဒီးပထံၣ်လိာ်သးဒီး ပှၤကလုာ်ပှၤကညီ, မၤလၢဖီဝါခံဝါအံၤ တပာ်တၢ်ဒူၣ်တၢ်ဆၢဘၣ်, ပအဲၣ်လီၤကူလီၤသး ပရ့လိာ်မုာ်လိာ်သး, လၢတၢ်အဲၣ်တၢ်သးအိၣ်အဃိဒီးအဝဲအံၤ တၢ်ဆိၣ်ဂ့ၤလီၤ. တၢ်ဘျုး, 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 တၢ်ဘျုး. အံၤန့ၣ် မုၢ်တဂီၤညါနီၤ, မ့ၢ်လၢယဖိသရၣ်ဒိၣ်မုၢ်ဘၢကျိ, မ့ၢ်လၢယွၤဆိၣ်ဂ့ၤဘၣ်အီၤဒီးအဝဲ ဟဲထံၣ်လိာ်သးဒီးပဝဲဒၣ်ဒီး ပသူၣ်ဖှံသးဖှံမုာ်ဒိၣ်မးလီၤ. တၢ်ဘျုး, တၢ်ဘျုး. တၢ်ဘျုး.